Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တနံၤညါအံၤန့ၣ် လါအီကူး 23 သီ 2026, ဒီးခဲအံၤတဝဲန့ၣ် ယကတဲပၠးဝဲဒၣ်သုတၢ်ကစီၣ်လၢအမၤသးလၢလီၤဆီသ့ၣ်တဖၣ်ဒီး အဆိကတၢၢ်တခါန့ၣ် မ့ၢ်ဝဲဒၣ် အမဲရကၤခွါတဂၤတဝဲ အလဲၤဝဲဒၣ်လၢကၠီၣ်တဲၣ်ကီၢ်, ဒီးအလဲၤနုာ်လီၤဝဲဒၣ်လၢ 7-Eleven ဆိုင် ဆိကမိၣ်အကဟံးဝဲဒၣ်တၢ်ကန့ၣ် ကဟံးတၢ်ဖိတၢ်လံၤဒီးတဟ့ၣ်အပှ့ၤဘၣ်ဒီး ပှၤကိးဝဲဒၣ်ပလံး ပလံးဟဲဘီန့ၣ် တဲဒၣ်အကူၣ်ဝဲဒၣ်ပလံးအကိၣ်နီၤ, ယတဲပၠးဝဲဒၣ်သုတၢ်မၤသးတခါန့ၣ်, ဒီးတချုးဒ်ယတဲပၠးသုဒံးဘၣ်န့ၣ် ဒီပုၢ်ဝဲၢ်သ့ၣ်, လၢ Minnesota ကီၢ်စဲၣ်ဝဲအံၤန့ၣ် ယမ့ၢ်ဝဲဒၣ် licensed realtor နီၤ, စံးတၢ်န့ၣ် ယအိၣ်ဒီး license လၢကမၤစၢၤဝဲဒၣ်သုလၢ တၢ်ပှ့ၤဟံၣ်ပှ့ၤဃီ တၢ်ဆါဟံၣ်ဆါဃီသ့ၣ်တဖၣ်, အဃိသတးန့ၣ်နီၤ, သုမ့ၢ်အိၣ်ဒီးတၢ်တိာ်ပာ်လၢကပှ့ၤဟံၣ်ပှ့ၤဃီမ့ၢ်ဂ့ၤ ကဆါဟံၣ်ဆါဃီမ့ၢ်ဂ့ၤ သုလိၣ်ဘၣ်တၢ်ဟ့ၣ်ကူၣ်ဧါ, သုအဲၣ်ဒိးသံကွၢ်တၢ်န့ၣ် သုကိးယၤသ့နီၤ, ယလီတဲစိန့ၣ်နီၤ, 587828563. Okay, back to the news နီၤ, ဒီးဖဲအံၤတဝဲန့ၣ် တၢ်ကစီၣ်တဝဲပာ်ဖျါထီၣ်ဝဲဒၣ်လၢပှၤ 29 နံၣ်တဂၤ, အသးနံၣ်ဝဲဒၣ် 29 နံၣ်တဝဲ, ဒီးတၢ်မၤသးန့ၣ်လၢလါ August 22 သီနံၤ မ့ၢ်ဝဲဒၣ် Saturday ဂီၤခီတဝဲန့ၣ်နီၤ လၢဝ့ၢ်ဘီကီးပူၤဖဲန့ၣ်တဝဲ, အလဲၤဟုၣ်ဝဲဒၣ်တၢ်လၢ ဆိုင်ပူၤလၢအမ့ၢ်ဝဲဒၣ် 7-Eleven ဆိုင်တဝဲ, ဒီးအကူၣ်ဝဲဒၣ်ပလံး Thai ပလံး အကိၣ်စ့ၢ်ကီးဝဲဒၣ်နီၤ, slash ဝဲဒၣ်မ့ၢ်နီၤ, တမ့ၢ်လၢအကူၣ်တဲာ်ဘၣ်နာ်က့န့ၣ်လၢ ကူၣ်ဝဲဒၣ်လၢဒီကၢ်န့ၣ်ဒၣ်ဝဲ, လၢ carton box ဒ်သိးဒီဖိလၢပှၤသူဝဲဒၣ်လၢပှၤအိးထီၣ်ဝဲဒၣ် box သ့ၣ်မတၤသ့ၣ်တဝဲနီၤ, ဒီးတကးဒံးဘၣ်န့ၣ် ဟးစံၣ်ထီၣ်ဝဲဒၣ်လၢတၢ်လီၢ်ဖဲန့ၣ်ဒၣ်ဝဲ, ဒီးဘၣ်တၢ်လူၤဖီၣ်ဝဲဒၣ်အီၤန့ၣ်လီၤ. ဒီးတၢ်ကစီၣ်ဖဲအံၤတဲဝဲဒၣ်လၢတၢ်မၤသးန့ၣ်ကဲထီၣ်ဝဲဒၣ်လၢ လါ August 22 သီဂီၤခီ 9 နၣ်ရံၣ်တခီဖဲန့ၣ်ဒၣ်ဝဲနီၤ, လၢ Seward Park area ဖဲန့ၣ်တဝဲနီၤ, Pong Pra Central Park District နီၤ ယိၤကျိာ်သ့ၣ်နီၤ, ယကိးတဘၣ်ညီဘၣ်နီၤ. ဘျီန့ၣ် ပလံးတဝဲန့ၣ် ဘၣ်တၢ်ကိးဝဲဒၣ်အီၤလၢ 7-Eleven ဆဲးတဝဲ, လၢအဝဲဒၣ်လၢ ဖါဒၣ်ဒိၣ်ကျဲဖဲန့ၣ်တဝဲနီၤ. ဒီးပလံးလၢအမံၤမ့ၢ်ဒၣ် ပြၤစါစီၣ်ကနံၤတဝဲန့ၣ်နီၤ, အဝဲမ့ၢ်ဒၣ် traffic officer စံးတၢ်န့ၣ် ပလံးလၢအခီၣ်ကွၢ်ဝဲဒၣ်အဝဲန့ၣ် ခီခီခီ, မ့ၢ်သးမံညီဖိလီၤအဲၣ်မးန့ၣ်, အဝဲန့ၣ် ပလံးလၢအဝဲန့ၣ် အခီၣ်ကွၢ်ဝဲဒၣ် traffic မ့ၢ်နီၤ, ဒ်သိးကါလ့ၣ်ထီၣ်လ့ၣ်လိၤသ့ၣ်နီၤ, အဝဲန့ၣ် traffic officer ကန့ၣ်တဝဲနီၤ, အဝဲလဲၤဝဲဒၣ်နီၤ, ဒီးအဝဲလဲၤဒိးဝဲဒၣ်ဒီး motorcycle တဝဲ, ဒီးလဲၤဝဲဒၣ်လၢ 7-Eleven ဆိုင်ဝဲအံၤ ဒ်သိးလၢကလဲၤဒီးမၤစၢၤဝဲဒၣ်နီၤ, ခီဖျိလၢ ဆိုင်ကစၢ်ကိးဝဲဒၣ် phone လၢ ကလၤဝါတဂၤဟဲနုာ်လၢ ဆိုင်ပူၤ ဟံးတၢ်ဖိတၢ်လံၤနီၤ, တဟ့ၣ်အပှ့ၤဘၣ်ကန့ၣ်သ့ၣ်နီၤ, ဒီး တၢ်စံးဝဲဒၣ်လၢနီၤ CCTV footage နီၤ, ပှၤက့ၤကွၢ်က့ၤဝဲဒၣ်လၢ camera န့ၣ်နီၤ, ပာ်ဖျါထီၣ်ဝဲဒၣ်လၢ ပှၤတဂၤဝဲအံၤန့ၣ် အဝဲမၤဒၢၣ်ဝဲဒၣ် ပလံးန့ၣ်လၢ carton box နီၤ, အတီၢ်ဝဲဒၣ်ဒီဆံးဆံးဖိလၢအဘီဘီဖိခါန့ၣ်တဘ့ၣ်တဝဲနီၤ, ဘျီန့ၣ် အဝဲန့ၣ် ဒ်သိးကူၣ်ဝဲဒၣ် အဝဲန့ၣ်ပလံးတဂၤန့ၣ် အကိၣ်ဘိတဝဲ မ့ၢ်ဝံၤအီၤဒ်န့ၣ်နီၤ, ဟးစံၣ်ထီၣ်ဝဲဒၣ်လၢတၢ်လီၢ်ဖဲန့ၣ်ဒီး လဲၤစံၣ်အိၣ်ခူသူၣ်ဝဲဒၣ်လၢ Super Plaza ဖဲန့ၣ်တဝဲနီၤ, ပလံးတဂၤန့ၣ် ဘၣ်ဒိဝဲဒၣ် ဒီး အတသံဘၣ်နီၤ, အဘၣ်ဒိဝဲဒၣ် ဒီးအဝဲန့ၣ်ပှၤလၢအအိၣ်လၢဖဲန့ၣ်တဝဲ မၤစၢၤဝဲဒၣ်အီၤဒီး လဲၤဆှၢဝဲဒၣ်အီၤလၢ ဘီကီး Metropolitan Administration General Hospital နီၤ, လၢတၢ်ဆါဟံၣ်ဖဲန့ၣ်တဝဲနီၤ, ဒီးပလံးတဂၤဝဲအံၤန့ၣ် အတၢ်အိၣ်သးန့ၣ် ဘၣ်လီၤဘၣ်စးလီၤနီၤ, ဘၣ်တၢ်ကူစါယါဘျါဝဲဒၣ်အီၤ, တၢ်ဘၣ်ယိၣ်လၢအသးသမူအဂီၢ်သ့ၣ်မတၤသ့ၣ်န့ၣ် တအိၣ်ဝဲဒၣ်ဘၣ်နီၤ, ဒီးပလံးလၢဘၣ်မူဘၣ်ဒါလၢအဝဲန့ၣ် ဝ့ၢ်ဘီကီၢ်ဖဲန့ၣ်လၢအကိးဝဲဒၣ်လၢ Metropolitan Police Division 6 တဝဲန့ၣ်နီၤ, အဝဲသ့ၣ် လူၤဝဲဒၣ်ပှၤတဂၤန့ၣ် ဒီးကလၤဝါတဂၤဝဲအံၤနီၤ လၢအကဲဒၣ်ပှၤအမဲရကၤဖိဝဲအံၤန့ၣ်နီၤ လဲၤစံၣ်အိၣ်ခူသူၣ်ဝဲဒၣ်လၢ Somali Circle ဖဲန့ၣ်တဝဲ, ဒီးလၢအမံးနံး 30 အတီၢ်ပူၤဒၣ်ဝဲန့ၣ်နီၤ ပလံးဖီၣ်န့ၢ်ဝဲဒၣ်အီၤနီၤ, ဒီးပလံးမၤန့ၢ်စ့ၢ်ကီးဝဲဒၣ် ဒီဖိလၢအသူဝဲဒၣ်လၢအဝဲန့ၣ် အကူၣ်ဝဲဒၣ် ပလံးလၢအခီၣ်ထံးတဂၤနီၤ အကူၣ်တဝဲန့ၣ်နီၤ တၢ်မၤန့ၢ်စ့ၢ်ကီးဝဲဒၣ်နီၤ, ဒီးပလံးတဝဲန့ၣ် ပာ်ဖျါထီၣ်ဝဲဒၣ်လၢပှၤတဂၤဝဲအံၤန့ၣ် အမံၤမ့ၢ်ဒၣ် Alexander Troy Lopez, အသးနံၣ်ဝဲဒၣ် 29 နံၣ်, အမ့ၢ်ဝဲဒၣ် အမဲရကၤ national စံးတၢ်န့ၣ် အမဲရကၤ ပှၤအမဲရကၤဖိတဝဲနီၤ, ဒီးဖဲလၢ ပလံးတဝဲ သမံသမိးသံကွၢ်သံဒိအဆၢကတီၢ်န့ၣ် ဖျါလီၤဂာ်လၢအဝဲန့ၣ်ဒ်သိး အတနီၣ်သူၣ်နီၣ်သးမူနီၤဘၣ်, တမ့ၢ်လၢအသးပ့ၤနီၣ်သးကန့ၣ်ဘၣ်, နာ်က့ ပှၤသံကွၢ်တၢ်န့ၣ်နီၤ အခိၣ်အမဲာ်တဝဲန့ၣ် အဝဲစံးဆၢတၢ်န့ၣ် တကၠီၣ်လိာ်သးဘၣ်နီၤ, confuse ကန့ၣ်စ့ၢ်မ့ၢ်နီၤ, ဘျီဒ်န့ၣ်နီၤ အဝဲ တစံးဆၢစ့ၢ်ကီးဝဲဒၣ်တၢ်ဂ့ၤဂ့ၤဘၣ်နီၤ. အဃိန့ၣ် ပလံးတဝဲန့ၣ် ဘၣ်မၤန့ၢ်ဝဲဒၣ် interpret တၢ်လၢအကတိၤဒၣ်ကလၤဝါဒီး Spanish အကျိာ်တဝဲ ဒီးအဝဲန့ၣ် ပှၤကျိာ်ထံတၢ်ဖိတဝဲန့ၣ်နီၤ ဘၣ်ကျိာ်ထံစၢၤန့ၢ်ဝဲဒၣ်တၢ်လီၤဂာ်လၢပှၤတဂၤအံၤန့ၣ် အကဲဝဲဒၣ် Spanish နီၤ. ဒီးဘၣ်တၢ်မၤကွၢ်စ့ၢ်ကီးဝဲဒၣ် အဝဲအဆံၣ်တဝဲ ဘၣ်မနုၤဃိလဲၣ် အဝဲမၤသးတ normal ဘၣ်နီၤ. အဝဲမၤသးဖျါတမျိုးတပါအဃိန့ၣ် ဘၣ်တၢ်မၤကွၢ်ဝဲဒၣ်အဆံၣ်ဒီး တၢ်ပာ်ဖျါထီၣ်ဝဲဒၣ်လၢနီၤ အဆံၣ်ပူၤန့ၣ် အိၣ်ဝဲဒၣ်ဒီး ကသံၣ်မူၤဘှီးလၢအကဲဝဲဒၣ် methamphetamine နီၤ, အိၣ်ဝဲဒၣ်ကသံၣ်မူၤဘှီးလၢအကဲဒၣ် meth ဘျီဒ်န့ၣ် ဘၣ်တၢ်မၤစ့ၢ်ကီးဝဲဒၣ် မၤကွၢ်စ့ၢ်ကီးဝဲဒၣ်အသွံၣ်, ဘျီဒ်န့ၣ် အသွံၣ်ပူၤစ့ၢ်ကီးန့ၣ်နီၤ အိၣ်ဝဲဒၣ်ဒီးတၢ်မူၤတၢ်ဘှီးဝဲအံၤအသဟီၣ်ဒၣ်ဝဲ, ဒီးဘၣ်တၢ်လိာ်ကွီၢ်ဝဲဒၣ် ယဆိကမိၣ် methamphetamine န့ၣ် အဝဲန့ၣ်ပှၤကိးဝဲဒၣ်လၢမတၤဒ်လဲၣ် ယါဘး ကသံၣ် အဝဲန့ၣ် ကသံၣ်ပျုၢ်ကဆီပျုၢ်ကသံၣ်ဧါ ပှၤကိးဝဲဒၣ်လၢယိၤကီၢ်တပၤန့ၣ် ပှၤကိးကန့ၣ်နီၤ. အဃိန့ၣ်နီၤ တၢ်လိာ်ကွီၢ်ဝဲဒၣ်အီၤနီၤ, ဒီး Lopez တဝဲန့ၣ် ဘၣ်တၢ်လိာ်ကွီၢ်ဝဲဒၣ်လၢ တၢ်ကူၣ်ထီၣ်လၢကမၤသံတၢ်နီၤ attempted murder နီၤ, စံးတၢ်န့ၣ် အဝဲကူၣ်ဝဲဒၣ်ပလံးတဂၤန့ၣ်အကိၣ်နီၤ, ဖဲလၢပလံးတဂၤမၤအမူဒါဆၢကတီၢ်, ဘျီဒ်န့ၣ် တၢ်လိာ်ကွီၢ်စ့ၢ်ကီးဝဲဒၣ်လၢ robbery related offense နီၤ, စံးတၢ်န့ၣ် အကဟုၣ်တၢ်တမျၢ်တၢ်ကန့ၣ် အဖိစၢ်နီၤ. အဃိသတးန့ၣ် ပှၤဘၣ်မူဘၣ်ဒါတဝဲန့ၣ်နီၤ ကွၢ်ဝဲဒၣ် CCTV တဝဲ, ဒီးမၤနီၣ်မၤဃါဝဲဒၣ်နီၤ တၢ်လၢအဝဲမၤဝဲဒၣ်လၢ site တဖျၢၣ်အပူၤတဝဲ, ဒီးကွၢ်စ့ၢ်ကီးဝဲဒၣ် immigration status နီၤ, ဒီးပှဲၤနလဲၤလၢပှၤထံပှၤကီၢ်န့ၣ်နီၤ visa မ့ၢ်ဧါ နဘၣ်ထံကီၢ်တနီၤန့ၣ် တူၢ်လိာ်နၤအသီ 30 အ 90 အဆူၣ်ကတၢၢ်လၢ visa တအိၣ်ဘၣ်, ဘၣ်ဆၣ်ဒီး နံၣ်အသီမ့ၢ်ပှဲၤထီၣ်ဒီး နဘၣ်မၤသီထီၣ်န visa, နဘၣ်သီထီၣ် visa, နဘၣ်ဟးထီၣ်လၢထံကီၢ်အတၢ်ဘျၢသ့ၣ်အိၣ်ဝဲဒၣ်မ့ၢ်ဧါနီၤ. အဃိန့ၣ် ပၢၤကီၢ်စ့ၢ်ကွၢ်ဝဲဒၣ်အဝဲ immigration status စံးတၢ်န့ၣ် အတၢ်လဲၤနုာ်လီၤလၢပှၤထံပှၤကီၢ်ဝဲအံၤန့ၣ် အဝဲန့ၣ် အ visa တၢ်အိၣ်သးဒ်လဲၣ်, ဒီး ပလံးမၤန့ၢ်စ့ၢ်ကီးဝဲဒၣ် CCTV နီၤ, camera လၢအဒိဃာ်တၢ်ဝဲန့ၣ်, ဒီးသံကွၢ်စ့ၢ်ကီးဝဲဒၣ် ပှၤအိၣ်ဝဲဒၣ်လၢတၢ်ခိၣ်တၢ်ဃၢၤလၢအထံၣ်ထွဲဝဲဒၣ် တၢ်ကဲထီၣ်ဝဲဒၣ်သးသ့ၣ်တဖၣ်န့ၣ်လီၤ. သးမံညီခံဒုအံၤ အဝဲန့ၣ်အတဃံးနီၤ, ယကပျးန့ၢ်သုခဲကၢနီၤ. ဘျီဒ်န့ၣ်နီၤ case ဝဲအံၤန့ၣ်နီၤ ကဲထီၣ်ဝဲဒၣ်လၢတလါဝံၤအလီၢ်ခံတဝဲနီၤ, လၢလါ July 24 သီ 2026 ဖဲန့ၣ်စ့ၢ်ကီးန့ၣ် တၢ်ကဲထီၣ်ဝဲဒၣ်လၢ French national နီၤ, ပှၤ French ခွါလၢအမံၤမ့ၢ်ဒၣ် Bart Adam တဝဲန့ၣ်နီၤ, အဝဲန့ၣ် ဟးကၠီၣ်ဝဲဒၣ်ဒီဒီးဟးလူၤပှၤမ့ၢ်နီၤ, ပှၤတဂၤအံၤန့ၣ် အသးနံၣ် 34 နံၣ်တဝဲနီၤ, ဒီးမၤဟးဂီၤဝဲဒၣ် ဆဲးအပဲတြီသ့ၣ် မၤပျံၤမၤဖုးဝဲဒၣ် အဝဲန့ၣ်ပှၤလီၢ်ကဝီၤဖိဒီးဃ့ဝဲဒၣ်ကျိၣ်စ့ဖဲန့ၣ်သ့ၣ်မ့ၢ်ဂ့ၤနီၤ, ဒီးဖဲလၢပလံးတဝဲလၢ Klong Town Police Station တဝဲန့ၣ် ဟဲဝဲဒၣ်န့ၣ်နီၤ, အဝဲကူၣ်စ့ၢ်ကီးဝဲဒၣ်ပလံး senior sergeant တဂၤအကိၣ်တဝဲနီၤ, ဘျီဒ်န့ၣ် ပှၤ tase ဝဲဒၣ်အီၤနီၤ, စံးတၢ်န့ၣ် ပှၤခးဝဲဒၣ်လၢ taser တခါန့ၣ် ခံထံၣ်မးန့ၣ်နီၤ, အဝဲလၢအဘၣ်ဝဲဒၣ်လၢအဟၢဖၢဒီးအကံၣ်ဒူၣ်တထံၣ်မးန့ၣ်နီၤ, လၢခံတဝဲန့ၣ်နီၤ အဝဲ ဘၣ်တၢ်ဖီၣ်န့ၢ်ဝဲဒၣ်အီၤနီၤ, ပလံးလၢအဝဲကူၣ်ဘၣ်ဝဲဒၣ်တဂၤဒ်န့ၣ် ဘၣ်တၢ်လဲၤဆှၢဝဲဒၣ်လၢတၢ်ဆါဟံၣ်နီၤ. အဃိသတးန့ၣ် ဒီပုၢ်ဝဲၢ်တၢ်မၤသးလၢကဲထီၣ်ဝဲဒၣ်ဒ်န့ၣ်နီၤ, ပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ, ပတဲတၢ်လဲၣ်ဘၣ်ယိၣ်ဝဲဒၣ်တၢ်ဘံၣ်တၢ်ဘၢမ့ၢ်ဧါနီၤ, ပှၤဟဲဟးလၢအထံကီၢ်တဝဲန့ၣ်နီၤ, မၤတၢ်လီၤပျံၤလီၤဖုးကၢ်အံၤန့ၣ်နီၤ, ကဲထီၣ်ဝဲဒၣ်အဝဲန့ၣ် ပှၤလၢလီၢ်ကဝီၤသ့ၣ်တဖၣ်န့ၣ် ပျံၤတၢ်ဖုးတၢ်က့နီၤ. အဃိန့ၣ် ယဆိကမိၣ်တဝဲန့ၣ် တၢ်လၢကၠီၣ်တဲၣ်ကီၢ်န့ၣ် ပှၤလဲၤအါတက့ၢ်န့ၣ် လၢမနုၤလဲၣ် တၢ်မုာ်တၢ်ပျီၣ်မ့ၢ်ဧါနီၤ, လၢပှၤကလဲၤသူတၢ်မူၤတၢ်ဘှီးဒီးမၤပိာ်မုၣ်ပိာ်မၢၤသ့ၣ်တဖၣ်နီၤ. အဃိန့ၣ် ပှၤလဲၤလၢကၠီၣ်တဲၣ်ကီၢ်န့ၣ် ပှၤတၢ်အိၣ်မူဟးဂီၤန့ၣ်အိၣ်ဝဲဒၣ်နီၤ. အဝဲန့ၣ်မ့ၢ်ဝဲဒၣ်အမဲရကၤခွါတဂၤ လၢအမံၤမ့ၢ်ဝဲဒၣ် Alexander Lopez တဝဲ အသးနံၣ်အိၣ် 29 နံၣ်နီၤ. အဃိန့ၣ် အဝဲအိၣ်လၢအမဲရကၤပူၤလၢ state ဖဲလဲၣ်ဘ့ၣ်အီၤဒ်န့ၣ် ပတသ့ၣ်ညါဘၣ်နီၤ. ယတၢ်ဆိကမိၣ်ဒ်အလဲၤဟးလၢကၠီၣ်တဲၣ်ကီၢ်န့ၣ် လဲၤဟးကသုးဝဲလဲၤအိၣ်ဝဲဆံးယံာ်လဲၣ် ပတသ့ၣ်ညါဘၣ်သ့ၣ်သ့ၣ် သူဝဲဒၣ်တၢ်မူၤတၢ်ဘှီးဆွဲဝဲဒၣ်နီၤ, တုၤလၢအဟးမၤကြီတၢ်ကၢ်အံၤဒၣ်ဝဲနီၤ. ဒီးပတဲဝဲဒၣ်တၢ်မူၤတၢ်ဘှီးဒ်န့ၣ်နီၤ, ယကစဲတဲပျးဝဲဒၣ်သုတၢ်ဂ့ၢ်ကဲထီၣ်ဝဲဒၣ်ခံမံၤတမံၤ, တၢ်ခါအံၤန့ၣ် အကဲထီၣ်ဝဲဒၣ်လၢ လါအီထံကီၢ်နာ်က့ အဘၣ်ဃးဝဲဒၣ်လၢတၢ်မူၤတၢ်ဘှီးမ့ၢ်နီၤ. ဒီးတၢ်မၤသးတခါအံၤအီၤဒ်န့ၣ် အလီၤပျံၤဖးဒိၣ်ညါနီၤ, အလီၤပျံၤစံးတၢ်န့ၣ်နီၤ ပှၤတဂၤအံၤန့ၣ်နီၤ အကူၣ်တဲာ်ဝဲဒၣ်အပၢ်ခိၣ်သၣ်ဃံဘျီန့ၣ် ဆိလီၤဝဲဒၣ်လၢဟံၣ်မဲာ်ညါနီၤ. ဒီးခီဖျိလၢမနုၤအဃိလဲၣ်, ခီဖျိလၢတၢ်မူၤတၢ်ဘှီးအဃိစ့ၢ်ကီးလီၤနီၤ. ဒီးလၢလါအီထံကီၢ်တဝဲန့ၣ်နီၤ ပှၤတဂၤအံၤန့ၣ်နီၤ မၤသံဝဲဒၣ်အကစၢ်အပၢ်လီၤနီၤ. မ့ၢ်န့ၣ်ဒီးတ့ၢ်ဝဲဒၣ်ကိၣ်နီၤ, ဟံးန့ၢ်ဝဲဒၣ်ခိၣ်သၣ်ဃံတဖျၢၣ်န့ၣ် ဘျီန့ၣ်ဆိလီၤဝဲဒၣ်လၢအဟံၣ်မဲာ်ညါတဝဲ, ဒီးပှၤတဂၤအံၤန့ၣ်နီၤ အသူဝဲဒၣ်တၢ်မူၤတၢ်ဘှီးနီၤ. အဃိသတးန့ၣ်နီၤ ပှၤတဲဝဲဒၣ်လၢအသွံၣ်ပျုၢ်ထီၣ်မ့ၢ်နီၤ, တၢ်လၢပှၤသူတၢ်မူၤတၢ်ဘှီး ပှၤသွံၣ်ပျုၢ်ထီၣ်န့ၣ် ပှၤခိၣ်နူာ်တဘၣ်လီၢ်ဘၣ်စးလၢၤဘၣ် မ့ၢ်ဧါနီၤ, တၢ်မူၤတၢ်ဘှီးအသဟီၣ်သ့ၣ်တဖၣ်မၤတၢ်လၢနကိးဂၤဒ်န့ၣ်နီၤ. ဒီးအဝဲမၤသံဝဲဒၣ်အပၢ်ဝံၤအီၤဒ်န့ၣ်နီၤ လဲၤစံၣ်ဝဲဒၣ်လၢကၠီၣ်တဲၣ်ကီၢ်ပူၤနီၤ. ဒီးဒီပုၢ်ဝဲၢ် လါအီထံကီၢ်ဒီးကၠီၣ်တဲၣ်ကီၢ်န့ၣ်နီၤ စဲးဘူးလိာ်သးလီၤနီၤ. နမ့ၢ်က့ၤဟးလၢကၠီၣ်တဲၣ်ကီၢ်န့ၣ် အါတက့ၢ်ပှၤတဲဒၣ်လၢနမ့ၢ်အဲၣ်ဒိးမၤသီထီၣ်န visa န့ၣ် နလဲၤဝဲဒၣ်လၢလါအီကီၢ်ဆၢန့ၣ် နမၤဝဲဒၣ်ဒ်သိး အလါန့ၢ်ဝဲဒၣ် 6 လါအသးန့ၣ်သ့ၣ်နီၤ, အယံာ်အထီန့ၣ်မ့ၢ်နီၤ, အါတက့ၢ်ပှၤလဲၤမၤဖဲန့ၣ်နီၤ. ဒီးပှၤထံဖိကီၢ်ဖိသ့ၣ်တဖၣ်န့ၣ်နီၤ ဖုသံပျီၢ်သံဝဲဒၣ်နီၤ. ဒီးတၢ်မၤသးန့ၣ်နီၤ ပှၤတဂၤအံၤန့ၣ် အစွဲဝဲဒၣ်တၢ်မူၤတၢ်ဘှီးနီၤ, တီၢ်ဝဲဒၣ်အပၢ်ဒီးမၤသံဝဲဒၣ်နီၤ. ဘျီအံၤ ကစၢ်နီၤ ခိၣ်သၣ်ဃံတဖျၢၣ် လီၤပျံၤဧါနီၤ, ဘျီဒ်န့ၣ် ဒီးတဲာ်ဝဲဒၣ်ခိၣ်သၣ်ဃံနီၤ, ဘျီဒ်န့ၣ် ဆိလီၤဝဲဒၣ်လၢဟံၣ်မဲာ်ညါနီၤ, လဲၤစံၣ်ဝဲဒၣ်လၢ Savannakhet အဝဲန့ၣ် ကီၢ်ရ့ၣ်တဝဲဖဲန့ၣ်လၢကၠီၣ်တဲၣ်ကီၢ်တဝဲနီၤ, လၢအအိၣ်ဟဲနုာ်လီၤဝဲဒၣ်ခီဖျိလၢကီၢ်ဆၢတဝဲနီၤ. ဘျီန့ၣ် ပလံးသ့ၣ်တဖၣ်လူၤဃုဝဲဒၣ်အီၤဃံဃံလီၤနီၤ. ဘျီန့ၣ် လၢခံန့ၣ် ပလံးဖီၣ်န့ၢ်ဝဲဒၣ်အီၤနီၤ. ခဲအံၤအီၤဒ်န့ၣ်နီၤ တၢ်အိၣ်သးသ့ၣ်တဖၣ်အဂ့ၢ်အကျိၤလီၤတံၢ်လီၤဆဲးအီၤဒ်န့ၣ် တၢ်တသ့ၣ်ညါဒံးဘၣ်. ဘၣ်ဆၣ်ဒီးပလံး ကၠီၣ်တဲၣ်ပလံးတဝဲန့ၣ်နီၤ ကစဲးဟံးန့ၢ်ဝဲဒၣ်ဂ့ၢ်ဝီ, ကစဲးဟံးန့ၢ်ဝဲဒၣ် တၢ်ဂ့ၢ်တၢ်ဝီဒီးဃုထံၣ်သ့ၣ်ညါဝဲဒၣ်နီၤ. ဒီးဒီပုၢ်ဝဲၢ် တၢ်လၢတၢ်သူတၢ်မူၤတၢ်ဘှီးန့ၣ်နီၤ မၤဟးဂီၤဝဲဒၣ်နခိၣ်နူာ် မၤဟးဂီၤဝဲဒၣ်နသွံၣ်နထံနီၤ. လၢအမဲရကၤဖဲအံၤစ့ၢ်ကီးန့ၣ် ပထံၣ်ဘၣ်အါဒိၣ်မးနီၤ, လၢတၢ်မူၤတၢ်ဘှီးအဃိန့ၣ်နီၤ သးစၢ်သ့ၣ်တဖၣ်သကဲးပဝးဟးဂီၤနီၤ, ကဲထီၣ်ပှၤဟုၣ်တၢ်ဘျါတၢ်နီၤ, အဝဲန့ၣ် တၢ်လၢတကြၢးမၤဒၣ်လဲာ်န့ၣ်နီၤ အလီၤမဲာ်ဆှးဒၣ်လဲာ်န့ၣ် တသ့ၣ်ညါလၢၤဘၣ် ခီဖျိတၢ်မူၤတၢ်ဘှီးအဃိနီၤ. ကဲထီၣ် homeless သ့ၣ်အိၣ်ဒီဒူၣ်နီၤ, အိၣ်လၢအမဲရကၤပူၤန့ၣ် နဟးလၢကျဲပာ် နထံၣ်ဝဲဒၣ်လၢကျဲပာ်နီၤ homeless သ့ၣ်အိၣ်ဝဲဒၣ်ဒီဒူၣ်နီၤ. Homeless န့ၣ် ကဲထီၣ်သးလၢကျဲအကလုာ်ကလုာ်မ့ၢ်နီၤ, ဘၣ်ဆၣ်ဒီးအါတက့ၢ်န့ၣ် ကဲထီၣ်ဝဲဒၣ်လၢတၢ်မူၤတၢ်ဘှီးအဃိန့ၣ်လီၤ. Okay ဒီးကတဲပၠးဝဲဒၣ်သုဆူညါတခါကဒီးန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် ပှၤကညီခွါလီၤနီၤ, ကဲထီၣ်ဝဲဒၣ်လၢ Minnesota ဒီးတၢ်ကစီၣ်န့ၣ် ပထံၣ်ဝဲဒၣ်လၢပှၤတဝၢပူၤတၢ်ကစီၣ်လၢအဘၣ်ထွဲဒီးပှၤကညီန့ၣ် အါတက့ၢ် community လၢအဒိၣ်မ့ၢ်နီၤ, ဒ်သိးပှၤတဝၢလၢအဒိၣ်, ဒီးတမ့ၢ်ထဲပှၤကညီဖိတဝဲမၤကမၣ်တၢ်ဘၣ်မ့ၢ်နီၤ, ကလုာ်ဂၤသ့ၣ်မၤကမၣ်တၢ်သ့ၣ်အိၣ်ဒီဒူၣ် ဘၣ်ဆၣ်ဒီးဘၣ်မနုၤဃိလၢပတဲအါတက့ၢ်ပှၤကညီဖိလဲၣ်, ကဲပကစၢ်ပှၤတဝၢအဃိပတဲမ့ၢ်နီၤ. အဃိန့ၣ် တၢ်မၤသးတခါအံၤဒ်န့ၣ်နီၤ အဝဲန့ၣ် ကဲထီၣ်ဝဲဒၣ်လၢ Saint Paul ဝ့ၢ် Saint Paul တဝဲဖဲအံၤနီၤ, ဒီးလါ August 22 သီအနံၤ လၢ Minnesota ကီၢ်စဲၣ်တဝဲနီၤ, Ramsey County ဖဲအံၤတဝဲ Saint Paul ဝ့ၢ်တဝဲန့ၣ်နီၤ, ပှၤသးစၢ်လၢအသးနံၣ် 22 နံၣ်နီၤ, အဝဲတဂၤတဝဲန့ၣ် လါ August 21 သီအနံၤလၢအမ့ၢ်ဝဲဒၣ်ပူၤကွံာ်မုၢ် 6 နံၣ်တဝဲ လၢဂီၤခီတဝဲန့ၣ်နီၤ, အဝဲနီၣ်ဝဲဒၣ် mini bike နီၤ, နီၣ်ဝဲဒၣ် mini bike အီၤန့ၣ် လဲၤနုာ်ဝဲဒၣ်ကျဲလၢ အဝဲန့ၣ် ကါဟဲတပၤနီၤ, ဒ်သိးကါဟဲကါအံၤဒီး အဝဲလဲၤနုာ်ဝဲဒၣ်ကါန့ၣ်မ့ၢ်နီၤ, လဲၤနုာ်ဝဲဒၣ်လၢတၢ်တပၤန့ၣ်နီၤ, ဘျီဒ်န့ၣ်နီၤ အဝဲ ဖဲန့ၣ်တဝဲန့ၣ်နီၤ ပလံးလူၤဖီၣ်ဝဲဒၣ်အီၤ, ဒီးလၢအဝဲကပဒ့ၣ်ဝဲဒၣ်သးအဂီၢ်န့ၣ်နီၤ အဝဲထီၣ်ဝဲဒၣ်လၢကျဲကပၤတဝဲ လၢအဝဲန့ၣ်တၢ်လိာ်ကွီၢ်လံာ်တဝဲန့ၣ် ပာ်ဖျါထီၣ်ဝဲဒၣ်နီၤ. အဃိန့ၣ် လၢလါ August 21 သီဂီၤခီ 12 နၣ်ရံၣ် မံးနံး 40 နီၤ, 12 နၣ်ရံၣ် မံးနံး 40 ပတဲလၢဖဲအံၤဂီၤခီနာ်က့ ပသ့ၣ်ညါလီၤမ့ၢ်ဧါ, ကဲလၢဖးဖီမုၢ်တခွါမုၢ် ပှၤမံမုာ်ဝဲဒၣ်ဆၢကတီၢ်နီၤ, ကဲထီၣ်ဝဲဒၣ်လၢ 7th Street ဒီး Minnesota Street ဖဲန့ၣ်တဝဲနီၤ, ဒီးပလံးတဝဲန့ၣ်နီၤ ထံၣ်ဝဲဒၣ်လၢပှၤတဂၤအံၤဒိးဝဲဒၣ် mini bike နီၤ, ဒီးပှၤတဂၤအံၤန့ၣ် ခီဝဲဒၣ်မ့ၣ်အူဂီၤနီၤ, ဘျီဒ်န့ၣ် ကွၢ်ဝဲဒၣ်န့ၣ် အ license တအိၣ်စ့ၢ်ကီးဘၣ်နီၤ, အဃိန့ၣ် ပလံးလူၤဝဲဒၣ်အီၤနီၤ, ဒီးပလံးမၢအပတုာ်တဝဲနီၤ အဝဲတပတုာ်ဝဲဒၣ်ဘၣ်နီၤ, ဘျီဒ်န့ၣ် အဝဲဟးဒၢးဝဲဒၣ်လၢဝ့ၢ်ခၢၣ်သးကျဲကါန့ၣ်တဝဲနီၤ, အဃိန့ၣ်တုၤဝဲဒၣ်လၢ 7th Street ဒီး Jackson Street အခီၣ်ထံးဖဲန့ၣ်တဝဲန့ၣ်နီၤ, ပလံးပာ်ဖျါထီၣ်ဝဲဒၣ်လၢ အဝဲနုာ်လီၤဝဲဒၣ်လၢကျဲအကမၣ်တပၤမ့ၢ်နီၤ, လၢကျဲအဘျီဘျၣ်တပၤန့ၣ်, ဒီးဖဲလၢအဝဲန့ၣ် ပလံးတဝဲန့ၣ်နီၤ တွံၢ်လီၤဝဲဒၣ်အီၤ လူၤချုးန့ၢ်အီၤဒီးတွံၢ်လီၤဝဲဒၣ်လၢ mini bike အဖီခိၣ်နီၤ, ဒီးပှၤတဂၤအံၤန့ၣ် လၢတၢ်ဖီၣ်န့ၢ်အီၤန့ၣ် အသးနံၣ်အိၣ်ဝဲဒၣ် 22 နံၣ်, ဒီးအမံၤမ့ၢ်ဝဲဒၣ် Madaware နီၤ, အကွဲးလီၤဝဲဒၣ်လၢကလၤဝါကျိာ်မ့ၢ်နီၤ, Madaware နီၤ, ဆိကမိၣ်သးကဲဝဲဒၣ် ပှၤကညီဖိလီၤနီၤ, ယကွၢ်လၢအမဲာ်သးန့ၣ်နီၤ, ယကွၢ်လၢအမဲာ်သးန့ၣ်နီၤ, အဃိသတးန့ၣ် မ့ၢ်သုသ့ၣ်ညါအီၤက့ၤဧါနီၤ, ယဘၣ်လဲၤကွၢ်စးဝဲလၢအဝဲန့ၣ် Minnesota Crime အ page ပူၤဒီးဝဲ, Okay နီၤ အဃိသတးန့ၣ် အဝဲဘၣ်တၢ်လိၣ်ကွီၢ်ဝဲဒၣ်လၢ DWI လၢအမ့ၢ်ဝဲဒၣ်လၢမူၤသံဒီး နီၣ်ဝဲဒၣ်အဝဲန့ၣ် သိလ့ၣ်မ့ၢ်နီၤ vehicle န့ၣ် အကဲသိလ့ၣ်သ့ အကဲ motorcycle သ့ ကန့ၣ်မ့ၢ်သ့နီၤ အဝဲန့ၣ်ဝဲန့ၣ်နီၤ လၢလါမ့ၤအပူၤတဝဲန့ၣ်နီၤ အဝဲမၤကမၣ်တၢ်တဘျီဒံးလၢအဝဲန့ၣ် ဒိးန့ၢ်ဘၣ်ဝဲဒၣ် DWI မ့ၢ်နီၤ စံးတၢ်န့ၣ် အအီသံးမူၤဒီးအနီၣ်ကါနီၤ. အဃိသတးန့ၣ် ဒီပုၢ်ဝဲၢ် နဆိကမိၣ်အဝဲန့ၣ် တၢ်စွဲသံန့ၣ် လၢပပှၤတဝၢအပူၤန့ၣ် ကဲတၢ်တမံၤဧါနီၤ. အါတက့ၢ်ပှၤကညီဖိသ့ၣ်န့ၣ် အစွဲဝဲဒၣ်သံနီၤ အိၣ်ဝဲဒၣ်အါမးနီၤ. တၢ်န့ၣ်လၢမတၤဒုးဃိလဲၣ်နီၤ. ပှၤစွဲသံအါမးနီၤ ပှၤကညီတဝၢအပူၤန့ၣ် မ့ၢ်အပှ့ၤဘၣ်အဃိ ပှၤပှ့ၤအီဝဲဧါ လၢတၢ်ဂ့ၢ်မနုၤဃိလဲၣ်နီၤ. ပှၤအီပၠီၤဒိဒုအီဒုမ့ၢ်မ့ၢ် နာ်က့အီဝံၤဟးနီၣ်ကါမၤကမၣ်တၢ်ကန့ၣ်န့ၣ် ဘၣ်ဒိနကစၢ် ဘၣ်ဒိနဟံၣ်ဖိဃီဖိ ဘၣ်ဒိန credit နီၤ. ခါဆူညါန့ၣ် န background ဟးဂီၤမ့ၢ်ဧါနီၤ န background ဟးဂီၤ နမ့ၢ်အိၣ်ဒီး green card ဒ်လီၤန့ၣ်နီၤ နတီၤထီၣ်ဂ့ၤဝဲဒၣ် citizen သ့ၣ်ကီနီၤ ကဲထီၣ်သ့ကန့ၣ်နီၤ တနီၤနီၤန့ၣ် နဃုဖံးဃုမၤတဘၣ်လၢၤနီၤ န license မ့ၢ်တအိၣ်ဘၣ် နနီၣ်ကါမ့ၢ်တန့ၢ်ဘၣ်န့ၣ်နီၤ ကီဒိၣ်မးလၢကီၢ်အမဲရကၤပူၤနီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ မ့ၢ်သ့န့ၣ်မ့ၢ်နီၤ ဟး share ဝဲဒၣ်နီၤ ဟး share ဝဲဒၣ်တၢ်လၢ အတဖိးသဲစးဒ်သ့ၣ်တဖၣ်နီၤ တသ့ဖဲသ့န့ၣ်မ့ၢ်နီၤ ဟး share ဝဲဒၣ်နီၤ ပဟဲအိၣ်လၢပှၤထံပှၤကီၢ်ဝဲအံၤန့ၣ်နီၤ ပကဘၣ်အိၣ်မူလၢအဂ့ၤကတၢၢ်လီၤမ့ၢ်နီၤ. Okay ဒီပုၢ်ဝဲၢ် အဝဲန့ၣ် ကပိာ်ထွဲထီၣ်က့ၤဝဲဒၣ်ခံလၢ sorry ပှၤသးစၢ်တဂၤလၢကဖုသံလီၤသးဘျီဒ်န့ၣ် အပၢ်လဲၤယူၤအီၤဒီးအပၢ်လီၤတဲာ်ဃုာ်နီၤ အမိၢ်ထံၣ်ဒီးအမိၢ်ဖုသံလီၤဃုာ်ညီသးနီၤ တၢ်ဂ့ၢ်တခါနီၤ ယထံၣ်ဝဲဒၣ်လၢအမဲရကၤတၢ်ကစီၣ်ပာ်ဖျါထီၣ်ဝဲဒၣ်အဃိန့ၣ် ယကပာ်ဖျါထီၣ်န့ၢ်သုအသဝီ အသဝီနီၤ မ့ၢ်တၢ်လီၤဆီလၢတၢ်ကစီၣ်လၢအမၤန့ၢ်ဝဲဒၣ်အသီကအိၣ်ဧါနီၤ ဘၣ်မနုၤဃိလဲၣ် မဟါကတနံၤန့ၣ် ဟဲထီၣ်န့ၣ် အါတက့ၢ်ကဲဝဲဒၣ်လၢ Facebook post သ့ၣ်တဖၣ်လီၤနီၤ ဒီး မဟါကလၢအဝဲန့ၣ် page တခါလၢအပာ်ဖျါထီၣ်န့ၣ် တဲဝဲဒၣ်လၢပှၤတဂၤအံၤန့ၣ် အိၣ်ဝဲဒၣ် 18 နံၣ်နီၤ နာ်က့သ့ၣ်န့ၣ် ဖဲအံၤဒ်န့ၣ် တဲဝဲဒၣ်အိၣ် 19 နံၣ် အဃိန့ၣ် ဆိကမိၣ်ကအိၣ်ဝဲဒၣ် 19 နံၣ်နီၤ ဒီးအဝဲလီၤတဲာ်ဝဲဒၣ်နီၤ သံနီၤ လၢလီၤတဲာ် ယဆိကမိၣ်မ့ၢ်နီၤ ဒ်သိးအခီၣ်တပျၢ်နီၤ အကစၢ်ကဖုသံလီၤသးနီၤ ဘျီန့ၣ်အပၢ်လဲၤမၤစၢၤန့ၣ် ခီၣ်တပျၢ်န့ၣ်လီၤတဲာ်သံနီၤ ဒီးဖဲအံၤတဝဲန့ၣ်နီၤ ပှၤသးစၢ်တဂၤအံၤန့ၣ် အမံၤမ့ၢ်ဝဲဒၣ် Connor Changu နီၤ ဒီး Connor Changu ဝဲအံၤန့ၣ်နီၤ အမိၢ်အပၢ်တဝဲ ဃုာ်ဝဲဒၣ်ဒီး emergency personnel နီၤ ပှၤပျၢ်လီၤဝဲဒၣ် ပှၤလၢဂ့ၢ်ဂီၤအူတဝဲနီၤ လၢ 3 နၣ်ရံၣ်အတီၢ်ပူၤညါနီၤ ပှၤကတိၤ ပှၤဆီၣ် ပှၤတဲနၢ်ပၢၢ်ဝဲဒၣ်အီၤနီၤ ဒ်သိးလၢအသုတဖုသံလီၤအသးလၢလ့ကပၤလိၤတဂ့ၤနီၤ တၢ်ဝဲအံၤန့ၣ် ကဲထီၣ်ဝဲဒၣ်လၢ Friday လါ August 21 သီအနံၤဒၣ်ဝဲနီၤ ဒီး ဖဲအံၤတဝဲန့ၣ်နီၤ ပှၤသးစၢ်တဂၤအံၤန့ၣ်နီၤ အဝဲအမိၢ်အပၢ်ခံဂၤလၢာ်တဝဲန့ၣ်နီၤ အပၢ်လီၤတဲာ်ဃုာ်ဒီးအီၤနီၤ အမိၢ်န့ၣ်စံၣ်ဖုလီၤဃုာ်ဒီးဝဲဒၣ် လၢတၢ်ကတိၤအါလိာ်သးတဲဒၣ် ဘၣ်ဃးဝဲဒၣ်လၢ new cell phone နီၤ cell phone အသီနီၤ ဒီးပှၤနီၤနီၤထံၣ်ဝဲဒၣ် video ဟဲထီၣ်ဝဲဒၣ်တခါနီၤ ဒီပုၢ်ဝဲၢ်နကွၢ်ဝဲဒၣ် video လၢအပာ်ထီၣ်န့ၣ် ပှၤတဂၤအံၤန့ၣ် လီၤဂာ်လၢ အမိၢ်အဲၣ်အီၤဖးဒိၣ်ညါနီၤ အမိၢ်ထၢၣ်ဒုးအီၤန့ၢ်အမံၤနီၤ ဘျီန့ၣ်လီၤဂာ်လၢအဂဲၤလိာ်ကွဲဒၣ် iPhone နာ်က့ iPhone ကမ့ၢ်ဝဲဒၣ် iPhone 14 15 ကန့ၣ်နီၤ နာ်က့တၢ်ကဲထီၣ်သးန့ၣ် တဲဒၣ်လၢအဝဲသးလီဝဲဒၣ် iPhone 16 ဧါ 17 ဧါနီၤ ကသးလီဝဲဒၣ် iPhone လၢအသီကတၢၢ်ဧါယဲနီၤ ဒီးတၢ်တဲအါလိာ်သးကဲထီၣ်ဝဲဒၣ်နီၤ ဒီးတဲဝဲဒၣ်လၢတၢ်ကတိၤအါလိာ်သးန့ၣ် ကဲဒၣ်လၢ cell phone အသီနီၤ အဝဲန့ၣ် အဃိတဝဲ ဒီးမ့ၢ်ဝဲဒၣ်ဖဲလၢအဝဲန့ၣ် ဂီၤခီအနၣ်ရံၣ် 10 ဖဲန့ၣ်တဝဲနီၤ လၢလီၢ်ကဝီၤတၢ်ဆၢကတီၢ်မ့ၢ်နီၤ လီၢ်ကဝီၤတၢ်ဆၢကတီၢ်ဂီၤခီအနၣ်ရံၣ် 10 August 21 သီတဝဲန့ၣ်နီၤ Connor Changu တဝဲန့ၣ် အဝဲလဲၤဝဲဒၣ်လၢ Kawade Hill နီၤ ကစၢၢ်တၢ်လုၢ်ခိၣ်ဖဲန့ၣ်ဒၣ်ဝဲနီၤ လၢကီၢ် India ဖဲန့ၣ်နီၤ ဖဲလၢအတဲအါလိာ်သးလၢအမိၢ်အပၢ်ဝံၤဘၣ်ဃးဝဲဒၣ်လၢ payment နီၤ ဒ်သိးကဟ့ၣ်ဝဲဒၣ် ဝဲန့ၣ် phone အသီတဖျၢၣ်အံၤအပှ့ၤနီၤ ဒ်သိးအဝဲသးလီဝဲဒၣ် phone အသီတဖျၢၣ်အံၤနီၤ ဘျီဒ်န့ၣ် ကပှ့ၤဝဲဒၣ် phone အသီတဖျၢၣ်ဝဲအံၤ ဒီးတၢ်တဲအါလိာ်သးဒီးအမိၢ်ပၢ် ယတၢ်ဆိကမိၣ်န့ၣ် အမိၢ်အပၢ်အဲၣ်အီၤတဘၢဘၢညါနီၤ အဝဲန့ၣ် လၢ phone တဖျၢၣ်ဒ်နီၤ အမိၢ်ပၢ်တမ့ၢ်လၢ ကအဲၣ်ဒိးလၢအဝဲကဖုသံလီၤသးဘၣ်နီၤ ယတၢ်ဆိကမိၣ်န့ၣ်မ့ၢ်နီၤ လၢအမိၢ်ပၢ်လဲၤဆီၣ်အီၤဆၢကတီၢ်န့ၣ် အမိၢ်ပၢ်ကတဲအီၤလၢ စံၣ်ဖုလီၤသးတဂ့ၤ ပကပှ့ၤန့ၢ်နၤလီၤမ့ၢ်ဧါနီၤ ယတၢ်ဆိကမိၣ်မ့ၢ်နီၤ နာ်က့သ့ၣ်နီၤ ဒီပုၢ်ဝဲၢ်နီၤ ဖိတနီၤန့ၣ်နီၤ နဘၣ်လိၣ်လၢ်အီၤဘၣ်နီၤ နလူၤဘၣ်အသးမ့ၢ်အါန့ၣ်နီၤ မုၢ်ကအိၣ်ဝဲဒၣ်တနံၤလၢ နလူၤအသးမ့ၢ်တန့ၢ်လၢၤဘၣ်န့ၣ်နီၤ တၢ်ကီတၢ်ခဲကဘၣ်နၤသပှၢ်တၢၢ်လီၤနီၤ ဘျီန့ၣ် အပၢ်တဝဲန့ၣ် အမံၤမ့ၢ်ဒၣ် Molly အသးနံၣ်ဝဲဒၣ် 48 နံၣ်တဝဲနီၤ အမိၢ်တဝဲန့ၣ် အမံၤမ့ၢ် Sangita နီၤ ဒီး အဝဲန့ၣ် အမိၢ်တဝဲန့ၣ် ဖုလီၤပိာ်ဝဲဒၣ်ခံနီၤ, ဖဲလၢအဝဲဒီးအပၢ်လီၤတဲာ်ဝဲဒၣ်နီၤ, ဒီးပလံးတဝဲ ဒီး fire personnel နီၤ, ပှၤမၤသံမ့ၣ်အူဖိသ့ၣ် ဟဲတုၤဝဲဒၣ်လၢတၢ်လီၢ်ဖဲန့ၣ်နီၤ, ဒ်သိးအဝဲကလဲၤဖုးသံလီၤသးန့ၣ်ဧါနီၤ, ဘျီန့ၣ်ပှၤကိးပလံးဟဲက့ၤ, ဘျီန့ၣ် fire department ဟဲက့ၤနီၤ, ဘျီပှၤလၢဒ်သိးအကတိၤန့ၢ်ခဲဒၣ်ကန့ၣ်မ့ၢ်သ့ၣ်မ့ၢ်နီၤ, ဟဲဝဲဒၣ်က့ၤနီၤ, လၢကျဲစၢၤကတိၤဝဲဒၣ်တၢ်ဒီး ပှၤသးစၢ်ပိာ်ခွါတဂၤအံၤ ဒ်သိးကက့ၤလၢဟံၣ်လၢအမိၢ်အပၢ်အိၣ်တဝဲနီၤ, ဒ်သိးသုတဖုးသံလီၤသးတဂ့ၤနီၤ, 3 နၣ်ရံၣ်အတီၢ်ပူၤညါ ပှၤကျဲးစၢးဝဲဒၣ် 3 နၣ်ရံၣ်အတီၢ်ပူၤညါနီၤ, နထံၣ်ဝဲဒၣ်လၢ video ပူၤန့ၣ် နီၤ အမိၢ်န့ၣ်နီၤ, အမိၢ်အသးကဘၣ်ဒိဆံးဒိးလဲၣ်နီၤ, လီၤဂာ်လၢအမိၢ်အဲၣ်ညါအီၤနီၤ, နကွၢ်ဆၣ်ဖိသးခွါဖိလံနီၤ, အမိၢ်ထၢၣ်နဒုးအီၣ်န့ၢ်အမ့ၤနီၤ, မ့ၢ်အကဲအဖိထဲတဂၤဟီဧါနီၤ, တဲတဘၣ်ဘၣ်နီၤ, ဒီးယဲအမိၢ်အပၢ်ခံ ဒီးအဖိသၣ်ခါန့ၣ် အလီၤအဲၣ်ညါနီၤ, နကွၢ်စးကွၢ်အဂီၤဝဲအံၤန့ၣ်နီၤ, အလီၤအဲၣ်ညါနီၤ, ဘၣ်မနုၤဃိလၢ တုၤဒၣ်လဲာ်လၢ iPhone တဖျၢၣ်အဃိန့ၣ် ဘၣ်ကဲထီၣ်ဝဲဒၣ်ဒ်အံၤနီၤ, ဒီးစးထီၣ်လၢအနၣ်ရံၣ် 10 န့ၣ် အဝဲလဲၤထီၣ်ဝဲဒၣ်လၢလ့ဖီခိၣ်နီၤ, လၢကဖုးသံလီၤသးအဂီၢ်မ့ၢ်ဧါနီၤ, တုၤလၢ 1 နၣ်ရံၣ်ညါနီၤ, ပှၤကျဲးစၢးအဝဲန့ၣ် ဆီၣ်ဝဲဒၣ်နီၤ, မ့ၢ်ဘၣ်တဲန့ၣ်နီၤ, ပှၤကျဲးစၢးဆီၣ်ဝဲဒၣ်အီၤနီၤ, ဘျီဒ်န့ၣ်နီၤ, တုၤလၢ 1 နၣ်ရံၣ်ဖဲဒၣ်တဝဲန့ၣ် အပၢ်တဝဲန့ၣ် လဲၤဘူးထီၣ်ဝဲဒၣ်အီၤနီၤ, ဒ်သိးအဝဲန့ၣ်ကယူဝဲဒၣ်အဖိခွါ လၢဝဲဒၣ်ဒီး လ့အထီၣ်နါကန့ၣ်ဒၣ်ဝဲနီၤ, ဘျီဖဲန့ၣ်ဒၣ်ဝဲန့ၣ် အဝဲန့ၣ် ဖဲလၢအဝဲန့ၣ် အဖိခွါဖုးဒီးအပၢ်တဝဲနီၤ, အဝဲအပၢ်လီၤဃုာ်ဝဲဒၣ်န့ၣ်နီၤ, အဃိန့ၣ် လၢတၢ်ကျဲးစၢးနီၤ မၤထူၣ်ဖျဲးအဖိခွါန့ၣ်နီၤ, အပၢ်တဝဲန့ၣ်နီၤ လီၤတဲာ်ဃုာ်ဝဲဒၣ်နီၤ, နကွၢ်လၢ video တခါန့ၣ် တနံၤညါအံၤတပာ်ထီၣ်လၢၤဘၣ် video တခါအံၤနီၤ, ဘၣ်မနုၤဃိယပာ်ထီၣ်န့ၣ် ပှၤ ban ဝဲဒၣ်မ့ၢ်နီၤ, YouTube ban ဝဲဒၣ်အဃိန့ၣ်နီၤ, အလီၤတဲာ်န့ၣ်သီၣ်ညါဖိဖိဒီးနီၤ, ဘျီဒ်န့ၣ် အမိၢ်တဝဲန့ၣ်နီၤ ကၠွစဲကဲဝံၤလီၢ်ခံလီၤ အမိၢ်တဖိလီၤပိာ်အခံလီၤနီၤ, ယတၢ်ဆိကမိၣ်န့ၣ်မ့ၢ်နီၤ တၢ်ကိၢ်တၢ်ဂီၤဒိၣ်ဒီးဆိကမိၣ်တၢ်တဘၣ်လၢၤဘၣ်မ့ၢ်နီၤ, တဖိလီၤဃုာ်ဝဲဒၣ်ခံမ့ၢ်နီၤ, အဃိန့ၣ် သၢဂၤလၢာ်န့ၣ် လီၤတဲာ်နီၤ လၢလ့ကပၤန့ၣ်နီၤ, အဖိခွါအပၢ်ဝံၤဒီးအမိၢ်နီၤ သံဝဲဒၣ်သၢဂၤလၢာ်နီၤ, ဒီးပှၤဟဲက့ၤကၠီၣ်ထီၣ်က့ၤဝဲဒၣ်အ body တဝဲနီၤ, ဒီးပှၤလၢအထံၣ်ထွဲတၢ်တဝဲန့ၣ် တဲဝဲဒၣ်လၢ အဝဲန့ၣ် အမိၢ်အပၢ်တဝဲဒီးပှၤဂၤသ့ၣ်တဖၣ်နီၤ ကျဲးစၢးတဲနၢ်ပၢၢ်ဝဲဒၣ်အီၤ, နာ်က့သ့ၣ်န့ၣ်နီၤ အဝဲတဝဲန့ၣ် တဒိကနၣ်ဘၣ်ဆၢထၢၣ်ဝဲဒၣ်လၢအဝဲန့ၣ် လ့ခိၣ်ထီၣ်ကန့ၣ်တဝဲနီၤ, ဒီးပလံးနာ်က့သ့ၣ်အိၣ်ဝဲဒၣ်ဖဲန့ၣ်က့ အမိၢ်န့ၣ်ဃံကညးဝဲဒၣ်အီၤလီၤနီၤ, အမိၢ်ဃံကညးဝဲဒၣ်အီၤလၢဒ်သိးအသုတဖုးလီၤဝဲဒၣ်တဂ့ၤနီၤ, တဲဝဲဒၣ်လၢ Connor ဒီး Connor အမိၢ်အပၢ်သ့ၣ်နီၤ အဝဲသ့ၣ်န့ၣ် အဖိခွါ လၢအပူၤကွံာ် 6 နံၣ်မ့ၢ်နီၤ အဖိခွါအဒိၣ်တဂၤန့ၣ် သံဝဲဒၣ်လၢတၢ်ဆူးတၢ်ဆါအဃိမ့ၢ်နီၤ, အဃိသတးန့ၣ် ယဆိကမိၣ်န့ၣ် အဖိသံတဂၤအဃိန့ၣ် အဖိအိၣ်တ့ၢ်တဂၤန့ၣ် အဲၣ်ဝဲဒၣ် ပတဲတၢ်လဲၣ်လၢာ်က့က့လီၤနီၤ, ကလူၤဘၣ်ဝဲဒၣ်အသးလၢတၢ်ခဲလၢာ်ခဲဆ့န့ၣ်မ့ၢ်နီၤ လီၤတံၢ်လီၤနီၤ, ဒီးတဲဒၣ်တချုးဒ်လၢတၢ်ကဲထီၣ်တနံၤဘၣ်န့ၣ်နီၤ စက့တၢ်မ့ၢ်နီၤ စံးတၢ်န့ၣ် ပှၤသးစၢ်ဝဲအံၤန့ၣ် အမိၢ်တဝဲန့ၣ်နီၤ လၢ မၠဲကတဲန့ၢ်သုတၢ်ကစီၣ် say hello အဝဲန့ၣ် စက့တၢ်အမိၢ်တဝဲန့ၣ် post ဝဲဒၣ်လၢ YouTube နီၤ တဲဝဲဒၣ်လၢ ပှၤတဂၤလၢအတပာ်လုၢ်ပာ်ပှ့ၤဝဲဒၣ်နတၢ်အဲၣ်န့ၣ်နီၤ နမၤန့ၢ်တၢ်သ့ၣ်အခီပညီတအိၣ်နီတမံၤဘၣ်နီၤ, အဝဲန့ၣ် လၢအ video န့ၣ် ပှၤ subscribe အတၢ်အိၣ်ဝဲဒၣ်လၢ 300,000 ညါနီၤ, ဒီးအဝဲ တီထီၣ်ဝဲဒၣ် mini vlog မ့ၢ်နီၤ အဝဲ vlog ဘၣ်ဃးဝဲဒၣ်လၢအဖိခွါသ့ၣ်ကန့ၣ်တဝဲနီၤ ပှၤပိာ်ထွဲခံဒီဒူၣ်နီၤ, အဃိသတးန့ၣ် ယတၢ်ဆိကမိၣ်နီၤ အတဲဝဲဒၣ်တၢ်ကတိၤတဖျၢၣ်လၢ ပှၤတဂၤလၢအတပာ်လုၢ်ပာ်ပှ့ၤနတၢ်အဲၣ်န့ၣ် နမၤန့ၢ်အတၢ်နာ်က့အခီပညီတအိၣ်နီတမံၤဘၣ်န့ၣ် ယတၢ်ဆိကမိၣ်န့ၣ် ပၢ်သ့ၣ်သ့ၣ်ကပညိၣ်ဝဲဒၣ်အဖိခွါနီၤ, ယတၢ်ဆိကမိၣ်မ့ၢ်နီၤ အဝဲသ့ၣ်ဒီမါဝၤခံန့ၣ် အဲၣ်အဖိခွါသပှၢ်တၢၢ်လီၤ, ကမၤန့ၢ်ဝဲဒၣ်တၢ်ခဲလၢာ် ကလူၤလၢ်ဝဲဒၣ်အီၤမ့ၢ်ဧါ ခီဖျိလၢအဖိသံဘူးတဂၤလံမ့ၢ်ဧါနီၤ, တုၤဒၣ်လဲာ်လၢအဖိတဂၤအံၤန့ၣ် ဒ်သိး ပှၤတဲဝဲဒၣ်လၢအကဲထီၣ်ဒၣ် entitled မ့ၢ်နီၤ, ဒ်သိးတၢ်ခဲလၢာ်ခဲဆ့န့ၣ်နီၤ ဘၣ်န့ၢ်ဘၣ်တဘျီဃီမး မ့ၢ်တန့ၢ်ဘၣ်ဘၣ်န့ၣ်နီၤ သူၣ်ဒိၣ်သးဖျိးဒီး မၤကီမၤခဲ မၤကိၢ်မၤဂီၤအမိၢ်ပၢ်စ့ၢ်မ့ၢ်နီၤ, အဃိန့ၣ် လၢတၢ်အဲၣ်ဘၣ်ဖိတဂၤအံၤအဃိနီၤ, လၢတၢ်အဲၣ်ဘၣ်ဖိတဂၤအံၤအဃိန့ၣ်နီၤ အမိၢ်ဒီးအပၢ်ခံဂၤဘၣ်သံနီၤ, သၢဂၤလၢာ်နီၤ, သံဝဲဒၣ်လၢ iPhone တဖျၢၣ်အဃိနီၤ, လီၤသးဘၣ်ဒိသပှၢ်လီၤနီၤ, လီၤသးဘၣ်ဒိသပှၢ်လီၤ. အဃိန့ၣ် မုၢ်မဆါတနံၤညါအံၤန့ၣ်နီၤ ပဒံးပဖိသ့ၣ်တဖၣ်န့ၣ်နီၤ ပဘၣ်ကွၢ်ထွဲအမူနီၤနီၤ, အစွဲ game အဃိဒီးပတဲအီၤကီထီၣ်နီၤ, အစွဲဝဲဒၣ် phone နီၤ, လူၤဘၣ်သးဒီးမၤဒဲးသမူသကိးနီၤ, ပဘၣ်သိၣ်ဘၣ်ကၠီၤဃံဃံလၤအဖိသၣ်ခါနီၤ, အဖိသၣ်ခါပမ့ၢ်တဃံးဘၣ်န့ၣ်နီၤ မ့ၢ်ဒိၣ်ထီၣ်န့ၣ်နီၤ ကကဲထီၣ်ဝဲဒၣ်တၢ်ကီတၢ်ခဲလၢမိၢ်ပၢ်အဂီၢ်နီၤ. အဝဲန့ၣ်မ့ၢ်တၢ်လၢလီၤသးဘၣ်ဒိဝဲဒၣ်ဒိၣ်နီၢ်မးနီၤ, နကွၢ်ဒီးအမိၢ်အပၢ်ခံဂၤနီၤ အဲၣ်အီၤညါနီၤ, ဒီးအဖိခွါတဂၤန့ၣ် ဒိၣ်ပိာ်ခွါဂ့ၤဘၣ်ဂ့ၤကဲလီၤမးနီၤ, ဒီး iPhone တဖျၢၣ်အဃိဒီးဘၣ်ဖုးသံလီၤသးနီၤ, ဖးနံၣ်ညါနီၤ, တၢ်ဝဲအံၤဒီး လီၤသးဘၣ်ဒိသပှၢ်တၢၢ်လီၤ. ကဲ ဒီပုၢ်ဝဲၢ် အဝဲအံၤန့ၣ် တဟါညါအံၤဒီးကမ့ၢ်ဝဲဒၣ်ပှဲၤအံၤလီၤနီၤ. စံးဘျုးဘၣ်သုကိးဒံးနီၢ်ဂၤဒဲးလၢသုကွၢ်ဒၣ်တၢ်ကစီၣ်, သုက follow ဝဲဒၣ် Facebook page, subscribe ဝဲဒၣ်လၢ YouTube channel ဒ်န့ၣ်အသိးန့ၣ် သုမ့ၢ်အိၣ်ဝဲဒၣ်လၢ Minnesota ကီၢ်စဲၣ်ဒီး မ့ၢ်လိၣ်ဘၣ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး, မ့ၢ်လိၣ်ဘၣ်ပှၤလၢကမၤစၢၤနၤလၢ နကပှ့ၤဟံၣ် နကဆါဟံၣ်န့ၣ်နီၤ ဆဲးကျၢဘၣ်ယၤလၢ 587826863 န့ၣ်တက့ၢ်. သုအဲၣ်ဒိးသ့ၣ်ညါဘၣ်ဃး credit အဂ့ၢ်ဧါ, သုဘၣ်သးသ့ၣ်ညါဝဲဒၣ်လၢ down payment အဂ့ၢ်ဧါ, သုဘၣ်သးသ့ၣ်ညါဝဲဒၣ်လၢ သုစ့မ့ၢ်အိၣ်ပှဲၤအံၤန့ၣ် သုပှ့ၤဟံၣ်ကန့ၢ်ဝဲဒၣ်ဆံးအါလဲၣ် မနုၤမတၤသ့ၣ်နီၤ, မ့တမ့ၢ်ဘၣ်ဒီး သုဟံၣ်တဝဲန့ၣ် သုအဲၣ်ဒိးဆါကွံာ်ဒီးပှ့ၤဟံၣ်လၢအသီန့ၣ် သုဆဲးကျၢဝဲဒၣ်ယၤသ့န့ၣ်လီၤ. တနံၤညါဒ် အလီၤအဲၣ်ညါနီၤ.